ဂီၤနံၤဟါလၢအဂ့ၤ တနံၤညါဒီး ပကတိၤဒီး စဲးစဒၣ် channel လီၤန့ၣ်နီၤ. အဃိန့ၣ် ပကဟဲကွၢ်ဒီးတၢ်အိၣ်မူ အဝဲဒၣ်လၢ ဖါတံၢ်ဒါမး ဖါတံၢ်ဒါခဲအံၤထီၣ်ပှၢ်န့ၣ်မး ခါနံၣ်ဒုး အဝဲထီၣ်ပှၢ်န့ၢ်တနွံလံမး န့ၢ်တနွံလံအဃိန့ၣ် အကဲဒၣ် bro share ဝဲလဲၤဒိတၢ်အိၣ်မူမး အဃိန့ၣ် ပကဟဲဒိးကွၢ်ဒီးပျၢ်တဆီတဆီ ဘၣ်ဃးဒီးလၢအဝဲ အတၢ်လဲၤထီၣ်လဲၤထီမၤသးဒ်လဲၣ်နီၤ ပကွၢ်ဘၣ်တကိးနီၤ. OK နီၤ. တၢ်န့ၣ်ပှဲၤသီလီၤ ပှဲၤလါလီၤ. အလါအိၣ်ဘျီလံ, လါနွံလီၤ, တနွံယၤမ့ၢ်, ခံနွံယၤမ့ၢ်ခံနွံလီၤ, တနွံနီၤဒ်လဲၣ်, တနွံဂၤ မ့ၢ်ဘျီဘျီတၢ်ဟဲပဲာ်သံခံဘျီသၢဘျီ, မ့ၢ်ဘျီဒုးဝံၤလီၤ. ထဲကူက့ၢ်နီၤ ထဲကူက့ၢ်အိၣ်နီၤ ပှၤလၢအမ့ၢ်သးလီကီထဲကူက့ၢ်န့ၣ်နီၤ ထဲကူက့ၢ်န့ၣ်လၢအိၣ် နံၤဟါနၤလၢအဂ့ၤကိးဂၤဒဲးနီၤ, တဟါညါန့ၣ် ယကလဲၤကိးဝဲဒၣ်ဖါတံၢ်ဒါလၢ အဖျီသးမၤကဂၤန့ၣ် ပှဲၤဒီးတနွံမးနီၤ, ယကလဲၤ interview သးဝဲတၢ်ဂ့ၢ်တၢ်ကျိၤနီၤ, အသးပှၢ်နံၣ် 60 ဒီး ဖိသၣ်မုၣ်ညါဘီဘီန့ၣ် တနွံတီၢ်န့ၣ် ခီဖျိဘၣ်ဂီၢ်ဒ်လဲၣ်ဒီး, အဃိသတးန့ၣ် ပကလဲၤ interview ဒီးပှၤလၢမ့ၢ်လီၢ်ကီထဲကူက့ၢ်န့ၣ် ဟဲ comment လီၤနီၤ, ယကဃ့န့ၢ်သုအထဲကူက့ၢ်ဒီး, ဒ်လဲၣ်ဒီး ပကလဲၤသးဒီး ဒီးဘၣ်လဲၤဖးယံၤညါ OK လီၤ, ပရ့သးဒီး FC ဒုးမ့ၢ်လီၢ်ကီန့ၣ် အထဲကူက့ၢ်ဒုး စဲးကျိးအဝဲဒၣ် bro စဲးဝါန့ၣ်လီၤ. အဃိန့ၣ် အဝဲ bro စဲးဝါကလဲၤလၢ ဖါတံၢ်ဒါအိၣ်နီၤ, အဝဲထီၣ်ပှၢ်န့ၢ်တနွံလံနီၤ, ဝဲလဲၤ လီၤန့ၣ်, ဒ်ကမၤန့ၣ် ဒဲးခါ ဒဲးခါ နဲဝဲ နဲဝဲလီၤ, ကီဒီး စးထီၣ်လဲၤလီၤအံၤ ကွၢ်လဲၤကွၢ်ဘၣ်တကိး လဲၤကွၢ်တဆီတဆီ လၢပှၢ်ပူၤလီၤနီၤ တဖျၢၣ်တဃၣ်လီၤဝဲ, အဝဲ တၢ်ဝဲသဲမၤလီၤဒီး တကျးဒါလၢ တဘူးဒီးဘၣ်ညီ, ဝံၤတဲအီၤ အတၢ်ကူၣ်န့ၣ် အတၢ်ကူၣ်တကဘၢၣ်ဘၣ်, ဒီးအဝဲကမၤဖိသၣ်မုၣ်, ယလီၤအအီၣ်ယံၤနီၤ ဖိသၣ်မုၣ်ညါဘီဘီဖိဒီးအဝဲဒၣ်, တ့ဒၢလၢပှၢ်ပူၤန့ၣ် အတၢ်ဟဲဃုအီၤဘၣ်နီၤ, ဖါတံၢ် တကလီၤလၢ် သံဖးန့ၢ်လီၤ ဆိကမိၣ်ဒီးဝဲန့ၣ်, တၢ်ဝဲတ့ဟံၣ်လၢပှၢ်ပူၤနီၤ, ဖးန့ၢ်လီၤဘၣ်တဂၤ, ကၠီပှၢ် ကၠီပှၢ် ညၣ်ဖိ ညၣ်ဖိ, လၢညၣ်ဖိဒီဒူၣ် လၢနီၤ လၢခ့ဒိၣ်ပှၤယီၢ်နီၤ ပှၤဒိးပှၤထီဝဲန့ၣ်ကွၢ်, မၤလဲၤဖးယံၤညါဝဲ, ပှၤဝဲပှၤတကလီကလးမးနီၤ, တၢ်လီၢ်တၢ်ကျဲလၢပှၢ်ဖးဒိၣ်ဖးထီလဲၣ်လဲၣ်လီၤကွၢ်. ပှၤ ခ့ဒိၣ် ခ့ယိာ်ပှၤယီၢ်ဘၣ်လဲၤထီၣ်ကစၢၢ်တဘိနီၤ, နာ်က့န့ၣ် အမါဟဲလူၤအီၤလီၤနီၤ, တမ့ၢ်အလဲၤလူၤဝဲဘၣ်, ကၠီပှၢ်ကျဲကွၢ်မးအံၤ, ကျဲပံတနံၤဖိလီၤအံၤ, ဆံးဆံးဖိလီၤတဘိ, ကျဲဖိတဲလီၤနီၤ, ဟဲဘၣ်နီတဘျီယဟဲကွဲဘၣ်ညီ, ယဟဲပိာ်ဘၣ်ညီခံလီၤ. နမ့ၢ်ဟဲလၢကျဲန့ၣ် နထံၣ်နီၢ်သံနါဒီးသ့ၣ်မတၤနီၤ နီၢ်သံနါမုၣ်, တၢ်ပိာ်မုၣ်န့ၣ် အဝဲ မုၢ်ဆါခီအလီၤမၢ်မးနီၤ, အလီၤမၢ်မးလၢအမ့ၢ်က့ၤဒီး အမိၢ်ကးဝဲ နလဲၤဂီၢ်ဖျဲၣ်, တၢ်လၢဃုအီၣ်တၢ်ဒီးလီၤ တဲဝဲ, တၢ်ဃုအီၣ်နီၢ်သံနါဒီးမးနီၤ, နီၢ်ကီၢ်မ့ၢ်သ့ ဟဲလူၤကၠီပှၤတတီဒီး, တၢ် ခိၣ်နူာ်န့ၣ်ဂ့ၤ ပှၤတ့ဒၢးတဂၤန့ၣ် ခိၣ်နူာ်ဂ့ၤ, ဒီးပှၤဟဲဃုအီၣ်တဂၤန့ၣ် ခိၣ်နူာ်ဖးဂ့ၤညါ. ထီၣ်ကစၢၢ်ဖးန့ၢ်နီၤ, ဘူးကတုၤဒံး, အဒဲဖျါကၠိဒံးနီၤ, တၢ်ထီၣ်ကစၢၢ်ဖးထီလီၤဝဲ, လၢပှၢ်ပူၤန့ၣ်, မ့ၢ်ဒိးအီၤလံာ်ဘီသ့ၣ်, သူခီၣ်ဒ့သ့ၣ်နီၤ, အမံလၢဒဲန့ၣ် ကသူအီဘၣ်ကသူမၤမၤလီၤဝဲ တၢ်အဝဲတ့ဟံၣ်လၢပှၢ်ပူၤနီၤ, ဖးန့ၢ်ဒီးဘၣ်တဂၤ, ကၠီပှၢ် ကၠီပှၢ်, ခဲဟဲတုၤလၢကၠီပှၢ်အဒၢးလံနီၤ, အဘုဒီးထီၣ်ဖိ, အဝဲ အဘုဃးထီၣ်ဖိမးနီၤ, လၢအဃုဃာ်မုာ် အဃုဃာ်မုာ်, အဝဲပှ့ၤဒီးထီၣ်လွံၢ်တဒုဒီး ဘုဝဲဒၣ်လၢဖျိးသးလီၤ, အဃိန့ၣ် ကဘုဝဲမ့ၢ်ဘၣ်ထီၣ်ခံနွံနီၤ, အဃိန့ၣ် အဝဲဘၣ်ဖျိးသးဝဲ ဝဲဝံၤခံနွံနီၤ, အဖျိးအထီၣ်ဝဲ ဘံဘံန့ၣ်ဝဲလီၤ ဟးက့ၤလံမၢ ဟးက့ၤလံမၢ တထံၣ်, တမ့ၢ်ကၠီပှၢ်လီၤဘျီယၤဒုး, ဒဲတစကမါ, ယဃ့လီၤ, လၢဒဲခီၣ်ထံးတဘျီ, အဖိသၣ်မုၣ် အဖိသၣ်မုၣ် နကွၢ်အဖိသၣ်မုၣ်ဟးဆီၣ်လီၤယီၢ်ဒ့နီၤ, ဒၣ်ကၠီပှၢ်ဧဲ စ့ဆူၣ်ယါသ့နီၤ, အဝဲ, နကွၢ်တၢ်လီၢ်ခံလၢ, တၢ်တနွံတီၢ်ဝဲတၢ်လီၢ်ခံမ့ၢ်မး, ဒဲစဲလီၤ, တဒဲ, ဟဲအိၣ်ကီး, ဟဲအိၣ်ကီးတနီၤလီၤ, အမါဝဲဟဲအိၣ်ကီးတသွးဘျီညါ, ကၠိသး ဟဲကူၣ်ဒဲကူၣ်က့ၤဘ့ၣ် ကဲဒၣ်, တၢ်ပိာ်မုၣ်န့ၣ် ဒီပုၢ်ဝဲၢ်အိၣ်ယဲၢ်ဂၤမး, ကဲဒၣ်တၢ်ပိာ်မုၣ်ခဲ 12 နံၣ်ခဲအဖီလာ်, ဒီပုၢ်ဝဲၢ်အိၣ်ယဲၢ်ဂၤ, ဟဲလဲၣ်, ဘီဝဲခံဂၤ, သၢဂၤဘၣ်ဒီး, နံၤမှံအကဲလဲၣ်, ဘၣ်ဒီး မံၤပှၢ်ဟဲအိၣ်လၢဟံၣ်, မၤတၢ်လီၤ, စးဘၣ်, ဖီမုၢ်တူမုၢ်ဒ်လဲၣ်, ဖိစံးဒူဒဲ, မၤတီၢ်ဒ်ညါ, တၢ်ညါဒ်ကိးတံဒါတုၤလံနီၤဝဲ, အလၢန့ၣ်, လၢတၢ်ကဲဟဲထီၣ်မၤထီၣ်ကစၢၢ်တဘိ, လၢပှၢ်ပူၤလီၤနီၤ, တပံၤဂ့ၤတဂ့ၤန့ၣ် လၢပှၢ်ပူၤနာ်က့န့ၣ်, စးလီၤ, ပဘီဘီဖိန့ၣ် ဟဲတုၤလီၤလီၤ, ကသံၣ်ဆူၣ်ယါဒီး, အဒိ တစိယွၤ, လၢမုၣ်ကနီၤဖိခွါဂၤ, လၢ, ထဲကူက့နီၤ ထဲကူက့အိၣ်နီၤ ပှၤလၢအမ့ၢ်သးလီကီထဲကူက့, အဝဲ, တၢ်ထဲကူက့, ယကစးတံဒါနီၤ, အဝဲ, အအိၣ်လၢပှၢ်ပူၤ ပှၢ်မုၢ်သီထိန့ၣ်, ဝဲမုၣ်ကနီၤဖိဘီဖိဟဲတုၤလၢအအိၣ်, ဖိသၣ်မုၣ်န့ၣ်မ့ၢ်, အဝဲလဲၤဃုဟီမဲာ်တဟဲကိး, ယကသံကွၢ်သးဝဲဒီး, တနၢ်ပၢၢ်ကမ့ၢ်နၢ်ပၢၢ်, ကဒါခံဒၣ် တံဒါန့ၣ်, မုၣ်ကနီၤဟဲအိၣ်ကိးနၤမ့ၢ်, နလဲၤယၤလဲၤလၢ်, နလဲၤယၤလဲၤလၢ်, တဂၤ, ထံအဝဲဟဲဒီးတမံၤဘၣ်, ယဲယလဲၤဒီးတမံၤဘၣ်, နဟဲယၤလဲၤလၢ်, ပှၤတဲတၢ်ဝံတၢ်စီၣ်ဘၣ်ထွဲဝံၤလီၤ, ခိၣ်ထံကွဲးမးနီၤ, ခဲဒုး, ထီၣ်ပှၤန့ၣ်ကီး တနွံလံနီၤ, တနွံနီၤ, နလဲၤယၤလဲၤလီၤနီၤ. တစ့လီၤမ့ၢ် တၢ်တူၢ်ဘၣ်ခီၣ်ဘၣ်လီၤဆီအိၣ်ဒံးဧါ, အိၣ်ဘၣ်ဒီး, အိၣ်ဘၣ် မုၢ်ကခါအံၤ, လၢ ညါကၢ်ဒီးညါပှၤတၢ်ဂ့ၢ်လီၤ. တဂၤလဲၤခီဖျိ ဒိၣ်လဲၣ် ဝဲတၢ်အဲၣ်မူ လၢ ဘၣ်ပျးမၤ လီၤဘုလီၤတီၢ်အိၣ်, အ့စ့လီၤနီၤ, သူလီၤဆီအိၣ်ဝဲလဲၤဝဲန့ၣ်တၢ်မူတၢ်ပျီန့ၣ် မံၤပှၤတုၤလီၤ အဝဲဘၣ်ဂ့ၤ တၢ်ကၠီၤလီၤဆီဃာ်, နဟဲခံဘျီကဘျီ အမံၤပှၤတုၤလံ, အဆၢနိလဲၣ်, ပှၤဟဲကးဒီးတဲလဲၤဃ့ၢ်ဂီၢ်သး, အံၤထဲကူက့ကဲ, ထဲကူက့လီၤ, ပှၤတဟ့ၣ်ထဲကူက့တက့ၤက့ၤလီၤတၢ်ဂ့ၤအံၤ, ပှၤတဟ့ၣ်ဟ့ၣ်အီၤတက့ၤက့ၤဘၣ်လီၤန့ၣ် ထဲကူက့လီၤစၢၤလံန့ၣ်ဒီး ပှၤတကွၢ်ကွၢ်တက့ၤက့ၤလီၤ ပှၤမ့ၢ်ကွၢ်ဘၣ်သးက့ၤက့ၤလီၤ ပှၤတုၤလံနီၤ လဲၣ်, ကၠီဝဲဒဲန့ၣ်အိၣ်ဒီး, ကၠီကီၢ်အပီၢ်လီၤလၢပှဲၤလီၤနီၤ ထးဂဲၤဖိ ဆီဖိ, တၢ်အိၣ်လၢပှဲၤလီၤ, တၢ်မနုၤ, တၢ်ခံဖိ, အံၤအမုၢ်ပှၤပိာ်မုၣ်ဟဲအီၤကီမ့ၤဒီးအီၤလၢန့ၣ်, အဘဲန့ၣ်, မ့ၢ်အမၤကၠီပှၤဒုးသူၣ်ခုသးခုကလီၤဝဲလီၤအံၤ, တၢ်ဆိၣ်ဂ့ၤဖးဒိၣ်, နံၤညါဒ်အံၤ, ပှၤလဲၤ, ဃဲးဃာ်နီၤ ဖျၢၣ်ဒိၣ်ဖျၢၣ်ဒိၣ်, ဘၣ်လၢနတဲမုၢ်ကယၤလီၤ, နတဲမုၢ်ကယၤလီၤ, အဲၣ်ဒိးဝံအဲၣ်ဒိး, ထိၣ်ဂံၢ်ဆူၣ် ဆီမံၤဆူၣ်လၢပှဲၤလီၤဝဲလဲၣ်, ဒီပုၢ်ဝဲၢ်တနီၤနီၤမး ဟဲခီမ့ၢ်ယၤဒီး, ကၠီပှၤယၤကံအိၣ်ဃိသး, မ့ၢ်ဘၣ်နီၤ ကၠီပှၤ, အကံအိၣ်တအိၣ်ဒ်ကွၢ်လ့န့ၣ်, တၢ်အိၣ်သးဒ်ကွၢ်တဘၣ်လီၤလဲၣ်, အဝဲတၢ်ဟဲဝံၤလီၤနီၤ. ဝဲအဃုတၢ်ဖးန့ၣ်နီၤ တၢ်မၤဆိလီၢ်လံ ဝဲန့ၣ်ပှဲၤဝဲန့ၣ်, ဘိလီၤန့ၣ် မံၤပှၤထံကနၣ် ကွၢ်လဲၣ်, ကနၣ်ထံချီဂီၤတခွါ, အကသးခုသံလီၤ, သးခုလီၤမ့ၢ်ဧါ, သးခုလၢတၢ်ကတိၤပူၤ, အမၤလၢ, အမၤညါပှဲၤလီၤဘၣ်, အညါပှဲၤယဲလံ, ယဲလံဖိလီၤ, ယဲလံဖိ, ယဲလံဖိလီၤ, တၢ်တဲယၤလဲၣ်, လၢအမါန့ၣ်တဲ ပတၢ်ဟဲကးလၢယဖိမုၣ်အဂ့ၢ်အကျိၤခိၣ် ယဟဲမံမးတဂ့ၤဆဲလံ, တၢ်မ့ၢ်အီပသံးကဒီး တၢ်လၢထံယအီပသံးအထံဂၤတၢ်ချံပဲာ်ကလါ, တၢ်ဟးဂီၤညါတက့ၢ်ဧါ, တၢ်ဟးဂီၤဘၣ်, ကမ့ၢ်ယမၤဂၤကျီမ့ၢ်ကျီလၢ တၢ် နဟဲ, နဟဲ, တၢ်သံကွၢ်ဖိမုၣ်အဂ့ၢ်ကျိၤ နဟဲတဲအီၤလီၤ အဝဲတဲဝဲဒ်လဲၣ်, ထဲဘျီတဲဝဲဒၣ်, ဟဲဘျီမ့ၢ်တၢ်အိၣ်လီၤထဲယတၢ်ကမၣ်လီၤ. မ့ၢ်ဧါ. မ့ၢ်ဘျီဘျီတၢ်ဟဲပသံခံဘျီသၢဘျီ, မ့ၢ်ဘျီဒုးဝံၤလီၤလီၤ. တၢ်လီၤ မ့ၢ်ဟဲခံဘျီသၢဘျီ မ့ၢ်တဲညီဝဲလံသးတအဲၣ်ဘၣ်ဘျီဒုး, ကမၣ်ကၠီ, ဘၣ်တဂၤအသူၣ်ကနီၤသးကနီၤယၤ ပကဟဲတဲအီၤလၢအတၢ်ကမၣ်ဝဲ, လီၤဒုး တဲဆိလၢပှၤတၢ်ကမၣ် ပှၤသးခုလၢတၢ်ခူသူၣ်လီၤ. အတဲလၢအမိၢ်ဟဲတုၤတဲ, တဲတၢ်ခါ နကဆိကမိၣ်လဲၣ်. ဒီမုၢ်ဟဲဟးလၢအိၣ်ခိး, အိၣ်မ့ၢ်တလူၤဘၣ်ဒုးကဲထီၣ်ဝဲဒၣ်, ညါအိၣ်ဒီး, ကညါညါသူပာ် အတၢ်မ့ၢ်ဝဲ ဟဲဘိးကလံဟဲလၢအအိၣ်န့ၣ် ဘၣ်ယိၣ်ထဲတၢ်က တၢ်န့ၣ်ဂၤဝဲန့ၣ် မ့ၢ်ဘျီကလးပသံဝဲတဲပသံဝဲ, တဲဝဲဒၣ်မ့ၢ်အဲၣ်လၢပှၤဂၤဟဲက့ၤမၤဘိးတၢ်, ဘၣ်လီၤလဲၣ်, ဝဲကၠီဝဲ, ကၠီဝဲ ပှၤအဲၣ်ဖူလဲၣ်လီၤ, မ့ၢ်တလူၤဒုးတကဲထီၣ်ဘၣ်ဝဲဒီး, ညါသူဖိဃဲဘၣ်တဂၤ ညါသူဖိဃဲ, တချုးဝဲနီၤ, အဘျုးအီၤလၢညါသူ, လၢမဲာ်ညါအခါန့ၣ်, မဲာ်ညါအခါန့ၣ် ဟးဝဲန့ၣ်လၢထၢၣ်လီၤ, မီၢ်, လံ, ပှၤခိးထဲကူက့ၤ ပှၤတဟ့ၣ်လီၤလီၤ, တဂၢၢ်တတၢၢ်လံ, မံလၢစ့ၢ်လီၤ, ခိးဘှဲဘှဲ, ထွံၣ်မီၤတၢ်ထၢအီၣ်ဘၣ်တၢ်ဃံ, တဂၤဂၤဟ့ၣ်, ပှၤဒ်ဘၣ်လဲၤဖျီဂီၤ, တဂၤဂၤဟ့ၣ် ဘၣ်လဲၤဖျီဂီၤ, ဘၣ်လဲၤဖျီလီၤဒၣ် ဘၣ်တဲတၢ်ဆိၣ်ဂ့ၤပသံကလီလၢယဂီၢ်လီၤ, ပတၢ်လဲၤဃုစးထီၣ်န့ၣ် ယတၢ်လဲၤစးတၢ်န့ၣ်ဂၤထီၣ်, ယလဲၤလၢကျဲ လဲၤမၤတၢ်တုၤဘၣ်ဟီ တၢ်န့ၣ်ဂၤမိၢ်တဲ, နတဟံၣ်လဲၤထီၣ်ယၤ, တၢ်ထီၣ်တၢ်အိၣ်ဒုး, ယပတၢ်စးထီၣ်ဒီး တံၤဒၣ်နပာ်တီန့ၣ်ကီ ပှဲၤသီလီၤ အဲ ပှဲၤလါလီၤ, အလါအိၣ်လီၤ, လါနွံလီၤ, တနွံယၤမ့ၢ်, ခံနွံယၤမ့ၢ်ဆူၣ်ခံနွံလီၤ, တနွံနီၢ်ဆါလဲၣ်, တနွံဂၤ, ကဲထီၣ်ဒုးလီၤဒုးလီၤ, အလါဒိၣ်ဘၣ်, အနွံ, တနွံနီၢ်ဆါလဲၣ် အမိၢ်ဟဲပၢၢ်လီၤ, ဟဲပၢၢ်လီၤလီၤတံၢ်လီၤဆဲး, အိၣ်ဒီးဘီဟီလၢ, အီၣ်လူၤလီၤ, ကညီန့ၣ် ယတၢ်အိၣ်ဒီးဟီဒီပုၢ်ဟီ ယတၢ်သီရိ ယတၢ်အိၣ်ကီတဘ့ၣ်, ဒီးန့ၣ် ယထံၣ်ဘၣ်မုၢ်ဟါခီလၢယ, အိၣ်ထီၣ်ဘျီ ယထုးထီၣ်ယပာ်ဃာ်လၢတၢ်ချၢ, မ့ၢ်လၢယနံၣ်ဘ့ၣ်ဟီဒီးယဘၣ်, ယမ့ၢ်ဟ့ၣ်ဂီၤ, ယကူကီၢ်လၢအသီန့ၣ်, ယထုးထီၣ်ဘၣ်လၢတၢ်ချၢဘၣ်, ခံနွံလီၤကဲလံဒီး က့ၤဃိထီၣ်ပ, ယဲမ့ၢ်တဲအိၣ်န့ၣ် က့ၤဃိထီၣ်ကၠီပကူထီၣ်ဒီးနံၣ်, ကဝီၤ, ကဝီၤ, လဲၤလဲၤဒ့အီၤတဝံၤတၢ်က့ၤ, အဝဲကိးသုမိၢ်ဧၢ မိၢ်ဧၢ တဒိတၢ်ဟဲလံ ကနးလံဒီး တၢ်ဆံးကီးပလဲ လီၤကီဒီးဟဲကွၢ်လီၤသး အခိၣ်သးဖုရူကီး, လၢန့ၣ်တဒိတၢ်ဟဲလီၤဒီး ပှၤဆဲးဒီးဝဲတံၤလၢအခိၣ်လံဒီး တၢ်ဟဲလီၤဆဲးဒီးဝဲ, ပဒိတၢ်ဟးပတ့ၢ် လဲၤဝးလီၤ, လဲၤပှ့ၤန့ၢ်အဘီဘံဝံၤမး ဟဲက့ၤတံၤန့ၢ်အခိၣ်, တနံၤဃီလၢဖျီသးနံၤန့ၣ်မ့ၢ်လဲၣ်, တနံၤဃီလီၤန့ၣ်, တဂီၤဃီလဲၣ်, တဂီၤဃီလီၤ, ယတဲဃီယတၢ်ဘါထဲကူလီၤ, နတဲနၢ်ဖျီသးနံၤဒ်နၤ ဆှးလၢဝါဝါညါတဝီ, တဝီ, ဝီလီၤသုဖျဲးတဲ, ကဲကဲခံခိၣ်ဘၣ်ညီလံဂၤန့ၣ်, အပှ့ၤပှ့ၤဒီးဝံၤလီၤ မၤဟဲက့ၤဝဲလီၤ မၤတံၤခိၣ်တံၤခိၣ်ဘျီ ပာ်ဒုးဃူအီၤသနာ်က့လီၤ ပှၤဟဲဆှၢဒၣ်ရံၣ်ဖျီ ဘၣ်ဆှၢလၢပှၤသးဖျိးသးပှဲၤဒုးဟဲခိးကးနၤဝဲလံသၢ, မ့ၢ် ပှၤခိးဂၤလံ ပှၤခိးဂၤဒီဒူၣ်, ကဒိသးဒ်, ပာ်ဖျါလၢဝါလံ OK ပကကွၢ်ကတၢၢ်လံနီၤ ကဲဝဲဒၣ်ပကပာ်တ့ၢ်ပတီၢ်မူပပှဲၤဘၣ်စၢၤလီၤ, ကဲဝဲဒၣ်တုၤလၢအဝဲဒၣ် ပ bro စဲဝါမ့ၢ် update ဒီး ပကဟဲကွၢ်ဒီးတဘျီဒီး, OK bye bye.